လၢအဂ့ၤ ဒီပုၢ်ဝဲၢ်ကညီဖိ တသီကဒီးနီၤ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, တၢ်ကစီၣ်လၢယကဟဲတဲပၠးဂုာ်ဒီပုၢ်ဝဲၢ်တခါအံၤန့ၣ် ပာ်ဖျါထီၣ်ဝဲဒၣ်လၢမဟါလံနီၤ, ပကတဲမးလၢ ထံဆၢကီၢ်ဆၢအတၢ်ကစီၣ် ယိၤသုးအတၢ်ကစီၣ် အတၢ်ပှဲၤထံ, ပကတဲမးဒ်န့ၣ် ပှၤတၢ်ကိၢ်ဒိၣ်မးလီၤ. ဒီပုၢ်ဝဲၢ်ကညီဖိသု မၤတပ့ၢ်နီတစဲးဘၣ် အိၣ်တကဲဘၣ်, ကမၤလၢ အတၢ်ပျီပူၤဒီးသီၣ်ဒီး ကါဒီးစဲးကဲးဒီးဖိသၣ်ဖိဒံလိာ်ကွဲ, အဃိသတးန့ၣ် ယအိၣ်ယတၢ်တလိၣ်ယပာ်လီၤလၢ အဖးခုၣ်လံန့ၣ် ကိးဒံး တၢ်ကစီၣ်ပာ်လီၤဝဲဒၣ် ယဆိကမိၣ် ပူၤကွံာ် အကိးဝဲဒၣ်လၢမနၤနီၤ, မ့မ့ၢ်အနၣ်ရံၣ် 20 ပူၤကွံာ်ဒီးကဘၣ်မ့ၢ်လၢမနၤလီၤ. ဒီး တၢ်ကစီၣ်ခိၣ်တီန့ၣ်တဲဝဲဒၣ် ကိးကၣ်အသုးနီၤ, MNDAA န့ၣ် ကတဲာ်ကတီၤဝဲပှၤသဝီဖိဒ်သိးလၢ ကထီဒါဝဲဒၣ်တရူးအပဒိၣ်နီၤ, ဘၣ်မတၤဒ်လဲၣ် တရူးပဒိၣ်န့ၣ် အဝဲဟဲဂီၢ်စုဂီၢ်ခီၣ်ဝဲဒၣ်လၢကီၢ်ပယီၤပူၤ မၤစူးဝဲ ကျဲးစၢးဟံးဝဲတၢ်စိတၢ်ကမီၤ ပကတဲမးလၢ အိၣ်ဒီးတၢ်အၢၣ်လီၤဒီး မ့ၢ်အီၤလဲၤခီဒီး ပတသ့ၣ်ညါဘၣ်တၢ်တခါန့ၣ်လီၤ. အဃိသတးန့ၣ် တဲဝဲဒၣ်ခါအံၤန့ၣ် ပှၤထံဖိကီၢ်ဖိန့ၣ် ဃ့ပူၤဖျဲးဝဲဒၣ်လၢ ဘီၣ်သိၣ် တၢ်ကတိၤဒိသးလီၤ, ကၠီၣ်တဲၣ်တၢ်ကတိၤဒိဖျၢၣ် หนีเสือปะจระเข้ ถูกบังคับเป็นทหาร နကနၣ်ကွၢ်, အဃိ ဘီၣ်သိၣ်အိၣ်နၤ တၢ်ပှၢ်တဘ့ၣ်ပူၤ ပဘၣ်စံၣ်ပူၤဖျဲးသးလီၤ, လဲၤလၢထံ လီၤလၢထံကျိပူၤ တိဒီးလၢကမၣ်ဘျီ နးနီၢ်န့ၢ်အလီၢ်ဒံး တဲဝဲဒ်န့ၣ် ဘၣ်တၢ်မၢဆူၣ် တၢ်ကဲသုး, အခီပညီခါအံၤန့ၣ် ပယီၤအ ဝံသးစူၤ တရူးအပဒိၣ်အသုးသ့ၣ်တဖၣ်န့ၣ် တရူးအပဒိၣ်န့ၣ် ဟဲဟံးတၢ်စိတၢ်ကမီၤလၢကီၢ်ပယီၤပူၤ, ပှၤလၢအဘူၣ် ပကတဲမး ပှၤလၢအဘူၣ်တရူးအပဒိၣ် ပှၤတဖုအံၤ မ့ၢ်တဘူၣ်ဘၣ် ကဂဲၤဆၢထၢၣ်ထီဒါဝဲဒၣ် တဘူၣ်က့ဘၣ်, ဘူၣ်ဝဲဒၣ်လၢဃုာ်ဒီး ပယီၤပဒိၣ်န့ၣ် ဘူၣ်ဝဲလံ ဒုးဝဲလံန့ၣ်ဧါ, အအံၤန့ၣ် ဘူၣ်ဒီးတရူးအပဒိၣ် ကတီၤထီၣ် ပှၤထံဖိကီၢ်ဖိသ့ၣ်တဖၣ်လၢကထီဒါဝဲဒၣ်တရူးအပဒိၣ်ဖျိဖျိဖျါဖျါ, ဒီးတၢ်ကစီၣ်ခါအံၤဒုးတၢ်တဘၢနီၤလၢ online န့ၣ် ဟီၣ်ခိၣ်ဒီဘ့ၣ်လီၤ, တၢ်မၤသးဒ်လဲၣ် ပှၤသ့ၣ်ညါဝဲ, ကဲပကလဲၤကွၢ်လၢတၢ်ကစီၣ် 14 သီဒီးလၢမဟါတနံၤ ဒီပုၢ်ဝဲၢ် 14 သီလါမး 2025 တၢ်ကစီၣ်လၢ ရှ့ အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် กองทัพโกกัง โกกัง Army မး ပကတဲညီလၢယိၤလိၤလိၤန့ၣ် MNDAA န့ၣ်လီၤ. အဝဲအိၣ်ဖှိၣ်သကိးဒီးပှၤခူဖိဝ့ၢ်ဖိလၢလၢစ့ၣ် ဝ့ၢ်လၢစ့ၣ် လၢအဝဲသ့ၣ်ပၢဝဲန့ၣ်ဒုးဝဲန့ၣ်ဒီးနီၤဖျိးထီၣ်ကွံာ်ပယီၤအသုးသ့ၣ်တဖၣ်နီၤ, အဝဲဒၣ်န့ၣ်အိၣ်ဝဲဒၣ်လၢကလံၤကၠီၣ်တကပၤ လၢရထၣ်တကပၤလၢယိၤဒိၣ်ကီၢ်စဲၣ် ဒ်သိးလၢကခွဲးအါထီၣ်ဝဲဒၣ်, တမ့ၢ်ခွဲးသုးဘၣ်, ကထၢအါထီၣ်န့ၢ်ပှၤထံဖိကီၢ်ဖိလၢကဟဲပာ်ဖျါထီၣ်သးလၢကထီဒါဝဲဒၣ်, ကထီဒါဝဲဒၣ်တရူးအပဒိၣ်နီၤ, မ်အသုတဟဲဂီၢ်စုဂီၢ်ခီၣ်ဒီးသုတဟဲဟံးတၢ်စိတၢ်ကမီၤလၢကီၢ်ပယီၤအပူၤတဂ့ၤ, ထဲလၢပယီၤပဒိၣ်အံၤန့ၣ် ပဘျဲလံ, ပၣ်ဃးလၢနၤတဖုန့ၣ်ဒုး ပနာ်ဝဲသ့နီၤ, တၢ်မၤသးဒ်န့ၣ် ပှၤတဖုအံၤ ပမ့ၢ်ကွၢ်က့ၤအတၢ်ဒူတၢ်ဃိၤဒုး ပကတဲမးလၢယိၤပဒိၣ်ဖီခိၣ်ဒံး, ယိၤပဒိၣ်မးတဘူၣ်ကဲဘၣ်, အဝဲဒၣ်န့ၣ်ဘူၣ်ဝဲဒၣ်, ပယီၤပဒိၣ်တဘူၣ်ဘၣ်, အဝဲဒၣ်ကိးကၣ်တဖုအံၤန့ၣ် ဘူၣ်ဝဲဒၣ် လၢကထီဒါဝဲဒၣ် တရူးအပဒိၣ် အခီပညီနဟဲမၤတၢ်တလၢဘၢပျ့ၤ တမ့ၢ်နထံတမ့ၢ်နကီၢ်ဘၣ်, ဒီးနအဲၣ်ဒိးဟဲဟံးတၢ်စိတၢ်ကမီၤ နအဲၣ်ဒိးဟဲပၢပြးပှၤ တုၤန့ၣ်ပနါ တုၤန့ၣ်ပကပဲ မူၤစ့ၣ်မူၤထွဲပှၤ, အဲၣ်ဒိးတဲဝဲဒ်န့ၣ် ယတဲလၢတၢ်ကတိၤလၢာ်နီၤ ဒီပုၢ်ဝဲၢ်သ့ၣ်နီၤ, ဒီးပှၤဖီၣ်စုကဝဲၤ လၢကီၢ်ပယီၤပူၤသ့ၣ်တဖၣ်န့ၣ်စ့ၢ်ကီးနီၤ တဲဝဲဒၣ်ပယီၤ အသုးမုၢ်ဒိၣ်မ့ၢ်ဟဲက့ၤသ့ဒီးတၢ်စိတၢ်ကမီၤတဘျီညါအံၤ ကမ့ၢ်ဝဲတၢ်နာ်နီၣ်မ့ၢ်အလီၢ်ဒံး တဲဝဲဒၣ်နီၤ. ပှၤလၢအကဘၣ်တူၢ်တၢ်န့ၣ် အိၣ်ဒၣ်ပှၤထံဖိကီၢ်ဖိ ပှၤဒူပှၤသဝီဖိလီၤ. အဃိန့ၣ် မၤသးဒ်သိးလၢပယီၤအဲတရူးန့ၣ် အဲၣ်ဒိး ဆီၣ်ပယီၤခံ ပယီၤဟီထီၣ်တထီၣ်ဘၣ်မ့ၢ်ဧါ, အဝဲဒၣ်ကဲကၠီဒိၣ်လဲၤဆိလၢတၢ်မဲာ်ညါ, လဲၤရဲၣ်လဲၤကျဲၤတၢ်ဝံၤမး, မၢပယီၤပဒိၣ်ပိာ်က့ၤအခံကၢ်န့ၣ်န့ၣ်, အဝဲဒၣ်ကိးကၣ်အသုးမုၢ်ဒိၣ်န့ၣ် တူၢ်လိာ်ဝဲဒၣ်တသ့ဘၣ်နီၤ လၢတၢ်ကစီၣ်ပာ်ဖျါဝဲဒ်န့ၣ်လၢ ချိုင်းခီး နီၤ. အဃိသတးန့ၣ် အိၣ်ဝဲဒီးတၢ်ကတဲာ်ကတီၤသးလၢကိးကၣ်တပၤအံၤန့ၣ်လၢ ဝ့ၢ်လၢစ့ၣ်ဒီးဝ့ၢ်တဘျုးဖျၢၣ်နီၤ, လၢအဝဲဒၣ်ကထီဒါဝဲဒၣ်တရူးအပဒိၣ်, ထီဒါဒီးတမ့ၢ်လၢကျိချံမျိာ်သၣ် တမ့ၢ်လၢတၢ်စုတၢ်ကဝဲၤဘၣ်, ထီဒါစံးတၢ်န့ၣ် ပာ်ဖျါထီၣ်သးကွဲးလီၤ signboard သ့ၣ်တဖၣ်နီၤ, ကတိၤလီၤတၢ်သ့ၣ်တဖၣ်ဒ်သိးလၢ တၢ်မၤဝဲအံၤ ပတထံၣ်ဃုဘၣ်, တရူးအပဒိၣ်ဧၢနီၤ, နမၤတၢ်ဂ့ၤခါအံၤန့ၣ် မၤသးလၢကနာ်နီၣ်မ့ၢ်က့ၤ ပယီၤပဒိၣ်တခီ, ပကတဲမးဒ်န့ၣ် အဝဲဒၣ်အံၤတၢ်လၢ ကိးကၣ်အသုးပာ်ဖျါထီၣ်ဝဲနီၤ, အဃိသတးန့ၣ် 15 သီအံၤနီၤ, တနံၤညါအံၤလီၤနီၤ, အဃိသတးန့ၣ် ပာ်ဖှိၣ်ထီၣ်လိာ်သးဒီးအဝဲဒၣ် အက ဆန္ဒပြ မး ကပြထွဲဝဲဒၣ်အဃိသတးန့ၣ် ပှၤထံဖိကီၢ်ဖိလၢထံၣ်ဃုာ်ဒီးကိးကၣ်အတၢ်ပၢတၢ်ပြးဒီးအသုးအံၤန့ၣ် ဟဲထီၣ်ပာ်ဖှိၣ်ထီၣ်လိာ်သး ဒ်သိးကပာ်ဖျါသးလၢဟီၣ်ခိၣ်ဒီဘ့ၣ်ညါ တၢ်ကစီၣ်သန့ကလီၤဒၣ်ဝဲလၢဟီၣ်ခိၣ်ဒီဘ့ၣ်ညါလၢ တထံၣ်ဃုာ်ဒီးတရူးအတၢ်မၤဘၣ်န့ၣ်လီၤ. Okay, ဒီပုၢ်ဝဲၢ်ကညီဖိလဲၤကွၢ်ကဒီးလၢတၢ်ကစီၣ်လၢ ချိုင်းခီး ကွဲးဝဲဒၣ်ဆူအမဲာ်ညါ တဲဝဲဒၣ်တၢ်လၢတၢ်ဟဲပာ်ဖျါထီၣ်သးလၢ အတအိၣ်ဒီးတၢ် အကဲ အမ့ၢ်ဝဲတၢ်မၢဆူၣ်န့ၣ် တဲဝဲဒၣ် မ့မ့ၢ်ဘၣ်ဖုးတၢ်မၢဆူၣ်န့ၣ် အဝဲဒၣ်န့ၣ် ကမ့ၢ်ဝဲတၢ်လုၢ်သ့ၣ်ခါပတာ်ဝဲဒၣ်ဟီၣ်ခိၣ်ဖိတၢ်ခွဲးတၢ်ယာ် ဒီးခံမံၤတမံၤန့ၣ် ပလီကီဝဲဒၣ် ပဒိၣ်ဒ်သိးမ့ၢ် အီၣ်ဆၣ်စူကၠံ အပဒိၣ်လၢအပၢတၢ်လၢညါတဖုန့ၣ် ကိးဝဲ รัฐบาลพลเรือน အခီပညီ ကဘၣ်မ့ၢ်ဝဲဒၣ် ထံဖိကီၢ်ဖိတၢ်ဃုထၢ မ်သုတမ့ၢ်သုးတဂ့ၤ, ပှၤတဒူၣ်ဂ့ၤတဒူၣ်ဂ့ၤလၢအဒိးန့ၢ်တၢ်ဃုထၢန့ၣ် မ်သုတမ့ၢ်တၢ်စိတၢ်ကမီၤဟဲလၢသုးတဂ့ၤ, ပတူၢ်လိာ်အီၤတဲဝဲဒၣ်နီၤ. ဆူမဲာ်ညါတမံၤန့ၣ် ပှၤလၢအပဲာ်ထံနီၤဖးဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တဲဝဲဒၣ် တၢ်ကစီၣ်တခါအံၤ ပာ်ဖျါထီၣ်ဝဲဒၣ်လၢလၢစ့ၣ်အဝ့ၢ်န့ၣ် မ့ၢ်ဝဲဒၣ်တၢ်ဘၣ်ယိၣ်ဘၣ်ဘှီစ့ၢ်ကီးလၢထံဖိကီၢ်ဖိဒီးပှၤဝ့ၢ်ဖိသ့ၣ်တဖၣ်အဂီၢ်, ဘၣ်မတၤဒ်လဲၣ် တုၤလၢနပာ်ဖျါထီၣ်သးန့ၣ် ပျံၤဝဲဒၣ်လၢပယီၤန့ၣ် ကဟဲဒိးကဘီယူၤဒီးကတ့ၢ်လီၤမ့ၣ်ပိၢ်, အဝဲလၢလၢပူၤကွံာ်န့ၣ် အဒိအတဲာ်အိၣ်လံန့ၣ်လီၤ. တၢ်တခါအံၤ အဃိသတးန့ၣ် အဲၣ်ဒိး ပကတဲယၤလဲၣ် လၢပူၤကွံာ်န့ၣ် ကိးကၣ် တရူးအပဒိၣ်န့ၣ်ကိးဝဲဒၣ်ကိးကၣ် ဒ်သိးလၢ အကဟဲ တၢ်လီၢ်ကီၢ်ဆၣ်လွံၢ်ဘ့ၣ် สี่อำเภอ ကၠီၣ်တဲၣ်ကိးဝဲဒၣ်နီၤ လၢကိးကၣ် တၢ်ပၢလီၢ်န့ၣ် ဒ်သိးလၢ ဟဲကိးဝဲဟဲအိၣ်ဖှိၣ်တကိး တမ့ၢ်လၢကဆီၣ်ထွဲဘၣ် ဒ်သိးလၢကဆီၣ်သနံးဝဲ ကမၢဝဲဒၣ်အတူၢ်စူဝဲဒၣ် လူၤဝဲဒၣ် မ့ၢ်အီၤလၢအသး အဃိသတးန့ၣ် ပတရူးမ့ၢ်န့ၣ် တၢ်ကူၣ်ယီၤ တၢ်ကူၣ်ဖးယီၤညါ တၢ်ဘၣ်မနုၤလဲၣ် တၢ်လီၢ်ကါဃၢၤကီၢ်ဆၣ်ကါဃၢၤ အတမ့ၢ် အမံၤတအိၣ်လၢကဲထံကီၢ်, မ့ၢ်အိၣ်လၢ Myanmar လီၤ. Myanmar ပှၤသ့ၣ်ညါလၢ Myanmar အကီၢ်ခိၣ်န့ၣ် မ့ၢ်မတၤဒ်လဲၣ် မ့ၢ်မ့ၢ်အီၤလၢ ဒီးအသုးမုၢ်သံၣ်ဘိသ့ၣ်တဖၣ် အဃိသတးန့ၣ် တရူးန့ၣ် အဆှါယဲၢ် နီၢ်ကီၢ်ကၢ်န့ၣ် တအဲၣ်ဒိးဆီၣ်ထွဲဝဲ အဲၣ်ဒိးဆီၣ်ထွဲဝဲဒၣ်လၢ ပကတဲမး MNDAA ခဲလၢာ်လီၤ. ဆီၣ်ထွဲပာ်စၢၤလံ. အခါန့ၣ် အဝဲထုးတရံးဝဲဒၣ် ဒီးကိးကၣ်အသုးမုၢ်ဒိၣ်သ့ၣ်တဖၣ်န့ၣ် တူၢ်လိာ်ဝဲတသ့ဘၣ် လၢတရူးအတၢ်မၤတခါအံၤ မ့ၢ်ဝဲဒၣ်တၢ်ဟဲဂုာ်လီၤဝဲဒၣ် အတၢ်စိတၢ်ကမီၤလၢတၢ်ပၢတၢ်ပြး ထဲလၢကီၢ်ပယီၤတကးဘၣ်နီၤ အဝဲဒၣ်ဘၣ်ထံးဝဲဒၣ်ဒီးအတၢ်ပၢတၢ်ပြးဟီၣ်ကဝီၤလီၢ်. ဒီးတယံာ်ဘၣ်ဒီး ပကထံၣ်ဘၣ်ဒီး တၢ်လီၢ်လၢရၤမတံနာ်က့ ယဆိကမိၣ်သးလၢ ပကထံၣ်ဘၣ်တၢ်ဃီ သနာ်က့မ့မ့ၢ်တၢ်လၢအဂ့ၤ မ့မ့ၢ်တၢ်လၢလဲၤထီၣ်လဲၤထီဒီးဂ့ၤဝဲဒၣ်န့ၣ်လီၤနီၤ. တၢ်ကစီၣ်သန့ ယိၤဒိၣ်တၢ်ကစီၣ်သန့ပာ်ဖျါထီၣ်ကဒီးဝဲဒၣ်နီၤ ပကတဲမး TNLA အသုးမုၢ်ဒိၣ်တဖုန့ၣ်နီၤ အဝဲဒၣ်မ့ၢ်စ့ၢ်ကီးပှၤဖီၣ်လီၤစု ပကတဲမးပှၤဒီပုၢ်ဝဲၢ်သၢဒူၣ်မ့ၢ်နီၤ ပကတဲမး three brotherhood တဒူၣ်န့ၣ်နီၤ. အဃိန့ၣ် အဝဲဒၣ်ခွဲးအါထီၣ်ဝဲသုးကဒီး တဲဝဲဒၣ်နီၤ လၢဝ့ၢ်ကူးဒီးမၤတလ့ နီၤ ခီဖျိလၢ အဝဲဒၣ်အဲၣ်ဒိး အသ့ၣ်ညါဝဲတၢ်အိၣ်သးခါဆူညါန့ၣ် တမ့ၢ်တၢ်လၢအညီဘၣ် ကဘၣ်မၤတၢ်ဒုးတၢ်ယၤဒၣ်တၢ်လီၤ တၢ်ထီဒါဒၣ်တၢ်လီၤ. ပှၤပိာ်ခွါသးစၢ်လၢ 18 နံၣ်တုၤလၢ 45 နံၣ်န့ၣ် အဃိသတးန့ၣ် အဝဲဒၣ်ကဘၣ်ကဲဝဲဒၣ်ပှၤပၢၤဃာ်ဝဲဒၣ်ဟီၣ်ကဝီၤလီၢ်နီၤ, ပှၤပၢၤဃာ်တၢ်နီၤ, ဒုၣ်ဒါမ့ၢ်ဟဲဒီးကဘၣ်ခး ကဘၣ်ပၢၤဃာ်, ဒ်လဲၣ်ဒ်လဲၣ်န့ၣ် ဘၣ်ဃးလၢ PDF အသုးတကပၤန့ၣ် တဲဝဲဒၣ်တအဲၣ်ဝဲဘၣ်နီၤ, တဲဝဲဒၣ်တြီဝဲဒၣ် ဘၣ်မတၤဒ်လၢနဘၣ်ခွဲဆူၣ်ဝဲဒၣ်ထံဖိကီၢ်ဖိလၢကဟဲကဲသုးလဲၣ်န့ၣ် တအဲၣ်ဝဲဘၣ်. အခီပညီ ဂဲၤဆၢထၢၣ်ပာ်ဖျါထီၣ်တၢ်ထီဒါဒ်န့ၣ်မ့ၢ်နီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် TNLA အဝဲဒၣ်သ့ဝဲဒၣ်ဝ့ၢ်ကူးန့ၣ် န့ၢ်လၢ မဟိတနံၣ်လံနီၤ, ပကတဲမၤကၢ်န့ၣ်နီၤ, ဒီးပာ်ဖှိၣ်ထီၣ်ဝဲဒၣ်ပှၤထံဖိကီၢ်ဖိအမံၤအသၣ် ဒီးကလုာ်ဒူၣ်ဖဲအိၣ်ဖဲန့ၣ်သ့ၣ်တဖၣ်နီၤ, လၢအကခွဲဝဲဒၣ်သုး ဘၣ်ဆၣ်သနာ်က့ မုၢ်မဆါတနံၤညါအံၤ အဝဲပာ်ဖှိၣ်ဝဲဒၣ် မၤဆိဝဲဒၣ်လၢဝ့ၢ်ကူးနီၤ, ဒီးအဝဲဒၣ်န့ၣ် တမၤဝဲ တကွၢ်ဝဲဘၣ် ကလုာ်ဒူၣ်မတၤလၢပှၤကညီဧါ, ပကတဲဒၣ်ကညီဖိဧါ ပယီၤဧါ တလၢ တဒွးဝဲဘၣ်နီၤ. အဃိန့ၣ် ကဘၣ်ကဲဝဲဒၣ် TNLA အသုးန့ၣ်လီၤ. ဒ်န့ၣ်နီၤ အိၣ်လၢဟီၣ်ကဝီၤဝဲန့ၣ် အဝဲဒၣ်အံၤမ့ၢ်တၢ်ပတံထီၣ်ဖျါနီၤ တၢ်ဂ့ၢ်တခါအံၤ ကိၢ်ကိၢ်လၢၤလၢၤဝဲ လၢဝ့ၢ်ကူးဒီး ပှၤထံဖိကီၢ်ဖိလၢဝ့ၢ်ပူၤန့ၣ် အဝဲကိးသတြီထီၣ်ဝဲဒၣ် မ်ကကွၢ်ထံကွၢ်ဆးကဒီးတဘျီဒီး မ်သုတသူဒံးတၢ်သိၣ်တၢ်သီတၢ်ဘျၢတခါအံၤတဂ့ၤ. နမ့ၢ်သူဒ်န့ၣ်န့ၣ် တလီၤဆီဒီး မီၤစိရိၤဘၣ်နီၤ အဲၣ်ဒိးတဲဝဲဒ်န့ၣ်. အဝဲဒၣ်အံၤမ့ၢ်ဝဲ တၢ်ကစီၣ်တခါ လၢအကဲထီၣ်သးခါလၢကီၢ်ပယီၤနီၤ, ဘၣ်မတၤဒ်လဲၣ် ပယီၤခီန့ၣ် အဲၣ်ဒိးသ့တၢ်လီၢ်တၢ်ကျဲ အဲၣ်ဒိးကျဲၤကူကျဲၤဖီၣ်က့ၤ ဒီးတရူးခီန့ၣ် မၤစၢၤ ဘၣ်ဆၣ်သနာ်က့ ဘၣ်ထံးဝဲဒၣ် ပှၤဖီၣ်စုကဝဲၤဖဲဟီၣ်ကဝီၤဝဲန့ၣ် တထံၣ်ဃုဝဲဘၣ် ကိးသတြီထီၣ်. အဝဲမ့ၢ်တၢ်လၢအကဲထီၣ်သး ပကတဲမးထံရူၢ်ကီၢ်သဲးဒီး တၢ်ဒုးသ့ၣ်ဒုးသုးအဂ့ၢ်အကျိၤ အခိၣ်သ့ၣ်ခိၣ်ဘိဒုးထံရူၢ်ကီၢ်သဲးလီၤ ခဲလၢာ်ခဲဆ့လီၤ. Okay နီၤ ဟဲကတဲပှဲၤအံၤလီၤ အိၣ်ဒံးတၢ်ကစီၣ်အိၣ်ဒံးတခါန့ၣ် ဘၣ်ဃးလၢ တရူးအတၢ်ကူၣ် တရူးအတၢ်ကူၣ် မၤသကိးတၢ်လၢတၢ်ခူၣ်ထူနီၤ ယကတဲခဲကီၢ်တချံ နီၤ မၤသကိးတၢ်လၢတၢ်ခူၣ်ထူဒီး ဘၣ်ကီဘၣ်ခဲဝဲဒၣ် ပှၤလၢအအိၣ်လၢကီၢ်ပယီၤသ့ၣ်တဖၣ်တကးဒံးဘၣ် လၢာ်ဃုာ်ဒီးကီၢ်ကၠီၣ်တဲၣ်နီၤ ယကတဲခဲကီၢ်တချံ ဒီပုၢ်ဝဲၢ်နကနၣ်ပၠးကွၢ် တရူးအတၢ်ဟဲဘျၢလီၤကျိၣ်ဘျၢလီၤစ့န့ၣ် တမ့ၢ်လၢအမၤလိာ်ကွဲးတၢ်ဘၣ် ပှၤတဒူၣ်န့ၣ် ကဘၣ်ဒိးန့ၢ်က့ၤဝဲအမံၤမး ထံၣ်ကၠိဝဲမး ဟ့ၣ်လီၤဝဲကဲ အဝဲန့ၣ်မ့ၢ်တၢ်မ့ၢ်တၢ်တီန့ၣ်လီၤ. အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ ပှဲၤဒီးတၢ်ယူးယီၣ်ပာ်ကဲအါ.